နၤလၢအဂ့ၤ ဒီပုၢ်ဒီဝဲၢ်ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံးနီၢ်ဂၤဒဲး, တနံၤညါအံၤဒ်အညီနုၢ်အသိးနီၤ ယဘၣ်ဟဲပာ်ဖျါထီၣ်ပှၤမၤစၢၤအံတူၢ်ထၣ်သ့ၣ်တဖၣ်အမံၤ, ဘၣ်ဆၣ်နာ်က့ဒီး ဒ်သိးဒီးယတဲတ့ၢ်လံလၢမဟါအသိးနီၤ တခီညါယတၢ်မၤလီၢ်တၢ်မၤအါ, တၢ်မၤအါသပှၢ်ကတၢၢ်လီၤ. မုၢ်ဆါခီမးန့ၣ် ယလဲၤဟံးက့မးတချုးဘၣ်. အဃိသတးဒီးန့ၣ်ဒီး တနံၤညါအံၤနီၢ်ကီၢ်န့ၣ်ဒီး ဒီပုၢ်ဒီဝဲၢ်ဆှၢဃီၤက့န့ၣ် သၢဂၤလွံၢ်ဂၤညါနီၤ, ဆှၢဃီၤဝဲဒၣ်လၢ Western Union န့ၣ်ခံဂၤ, လၢ MoneyGram န့ၣ်သၢဂၤ, ဒီးသွီနုာ်ဃီၤဝဲဒၣ်လၢယ bank account လိၤလိၤန့ၣ်တဂၤ. အဃိသတးဒီးန့ၣ် အဝဲတၢ်လၢ MoneyGram မ့ၢ်ဂ့ၤ Western Union မ့ၢ်ဂ့ၤန့ၣ် နဘၣ်လဲၤဟံးတချုးတုၤလၢဟါခီလီၤ 6 နၣ်ရံၣ်ဘၣ်. ယလဲၤတၢ်ဟါန့ၣ် စဲးခံတစဲးဖိ, ဘၣ်မတၤလဲၣ် ယတၢ်မၤပျၢ်န့ၣ် 5 နၣ်ရံၣ်တခီလံဒီး ယလဲၤလိၣ်လိာ်ကတုၤဒီး လဲၤတုၤလီၤဒီး ဘၣ်ဆၢထၢၣ်ဘၣ်ကွဲးဒီးဖဲန့ၣ်ဒီးတဝံၤနီတဘျီလၢၤဘၣ်. အဃိသတးဒီးယတၢ်န့ၣ်စဲးခံန့ၣ်ယၤနီၤ တနံၤညါအံၤအဃိ ယထုးထီၣ်ကျိၣ်စ့လၢပှၤဆှၢဝဲဒၣ်လၢ MoneyGram ဒီးပှၤဆှၢဝဲဒၣ်လၢ Western Union န့ၣ် တချုးနီတဘးဘၣ်န့ၣ်လီၤ. ဘၣ်ဆၣ်သနာ်က့လၢဂီၤတနံၤနီၤ ယကဟံးန့ၢ်တၢ်ဆၢကတီၢ် ဖဲမုၢ်ထူၣ်အဆၢကတီၢ်ခါ ယကလဲၤမၤဝံၤမၤတဲာ်က့ၤတၢ်တခါအံၤနီၤ. ယဆိကမိၣ်သးလၢဂီၤတနံၤန့ၣ် ကဝံၤကတဲာ်ဝဲဒၣ်လီၤ ဘၣ်ဃးဒီးစ့လၢတဟါညါအံၤအဂီၢ်မး. ဝံသးစူၤဘၣ်ဒီပုၢ်ဒီဝဲၢ်လၢအဆှၢဃီၤစ့သ့ၣ်တဖၣ်ကိးဒံးနီၢ်ဂၤဒဲးနီၤ. ဝံသးစူၤ ဘၣ်ဃ့ကညးသုဒိၣ်မးလီၤနီၤ. အဝဲဒၣ်န့ၣ် ခီဖျိလၢယတၢ်မၤအါသပှၢ်ကတၢၢ်လီၤ. ယတၢ်မၤမ့ၢ်တအါဘၣ်န့ၣ်ဒီး ယပာ်ဖျါထီၣ်သုမံၤ ကိးဒံးနီၢ်ဂၤဒဲး လၢဟါခီလီၤကကါအံၤန့ၣ် ကိးမုၢ်ဟါဒဲးန့ၣ်လီၤ. ဘၣ်ဆၣ်သနာ်က့ တနံၤညါအံၤဒီး အဝဲပှၤလၢအသွီနုာ်ဃီၤဝဲဒၣ်လၢယ bank တဂၤန့ၣ် ခါခါအံၤဒီး ယသွီနုာ်ကဒါက့ၤလၢ KTG အ bank ပူၤဝံၤလံနီၤ. အဝဲဒၣ်သူဝဲဒၣ် အ Facebook န့ၣ်မံၤလၢ ခုခုစ့ဖိ, ခုခုစ့ဖိန့ၣ် အဝဲဒၣ်သွီနုာ်ဃီၤဝဲဒၣ်ယစ့လၢ ယ bank account န့ၣ် ခဲလၢာ်န့ၣ် ခံကလးလၢစ့ယိၤနီၤ. ဒီးအဝဲဒၣ်တဲကျၢၤယၤတဲဝဲဒၣ် သးဆှၢဃီၤသကိးခံဂၤ, ခံဂၤတဂၤန့ၣ်တကလး, တိခိၣ်တဂၤန့ၣ်ဒီး ခုခုစ့ဖိသးနီၢ်ကစၢ်, နီၢ်ခံဂၤတဂၤဃီန့ၣ် ထံဒိၣ်ဆၢ, တၢ်တဂၤအံၤန့ၣ် အကဲဝဲဒၣ်သးဖိခွါတဲဝဲ, တိခိၣ်တဂၤန့ၣ်အမိၢ်နီၤ ခံဂၤတဂၤန့ၣ်အဖိခွါ, အခီပညီ အမိၢ်ဒီးအဖိခံဂၤအံၤန့ၣ် မၤစၢၤဝဲဒၣ်တဂၤန့ၣ် တကလးလၢစ့ယိၤ, အဃိသတးဒီး သွီနုာ်ဝဲဒၣ်စ့လၢယ bank account ပူၤန့ၣ်ခံကလး, ဒီးယဆှၢနုာ်ကဒါက့ၤလၢ KTG အ bank account ပူၤဝံၤလံခံကလးတီတီ, အဃိသတးဒီးအဝဲအံၤန့ၣ် မ့ၢ်ဒၣ်ပှၤမံၤထဲတဖျၢၣ်ဧိၤ လၢတနံၤညါအံၤ လၢယပာ်ဖျါထီၣ်သ့န့ၣ်လီၤ. မ့မ့ၢ်အိၣ်တ့ၢ်ဒံး လွံၢ်ဂၤ, တၢ ခံ သၢ လွံၢ် ယဲၢ်, မ့မ့ၢ်အိၣ်တ့ၢ်ဒံးယဲၢ်ဂၤန့ၣ် ခီဖျိလၢယလဲၤထုးထီၣ်တန့ၢ်ဒံးဘၣ်အဃိ, ဒ်သိးဒီးယတဲတ့ၢ်လံမူကီၢ်အသိးန့ၣ် ဘၣ်ဃ့ဝံသးစူၤဘၣ် ဒီပုၢ်ဒီဝဲၢ်ဒိၣ်မးန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤန့ၣ်မ့ၢ်လၢတၢ်ဖံးတၢ်မၤအါဆၢကတီၢ်ခါလီၤ. ဒီးလၢဂီၤတနံၤန့ၣ် ယကလဲၤမၤဝံၤမၤတဲာ်က့ၤနီၤ, ဝံသးစူၤလီၤနီၤ. ဘၣ်ဃ့ကညးဘၣ်သုဒိၣ်မးန့ၣ်လီၤ. ဒီးအဝဲအံၤဒီး အဲၣ်ဒိးပာ်ဖျါဒၣ်တၢ် စ့လၢအဟဲနုာ်န့ၣ် တၢ်တနံၤညါန့ၣ် ဟဲနုာ်ဒၣ်တၢ်ထဲခံကလးလီၤနီၤ. ဟဲနုာ်ဒၣ်တၢ်ထဲခံကလးလီၤ. ဒီးပပာ်ဖှိၣ်စ့မၤဘူၣ်ခဲလၢာ်န့ၣ် တနံၤညါဟဲဝဲနုာ်ခံကလး, ဒီးပပာ်ဖှိၣ်စးထီၣ်လၢလါထီၣ် 3 သီလၢပတူၢ်လိာ်စ့ဒီးတုၤလၢတနံၤညါအံၤ လါထီၣ် 15 သီန့ၣ် ပဒိးန့ၢ်ဘၣ်ဝဲဒၣ်စ့န့ၣ် လီၤလၢလၢစ့ယိၤန့ၣ် 3,746,693 ဘး, 3,746,693 ဘး, အဝဲန့ၣ် ထဲ ပကတဲတ့ၢ်မးလၢ လါထီၣ် 15 သီအံၤလီၤနီၤ. ဒီးယတဲလိာ်သးဒီးပ KTG အခိၣ်အနၢ်တနီၤနီၤန့ၣ် အဝဲဒၣ်ဘုသးန့ၣ် ကဘၣ်တၢ်လဲၤပှ့ၤဝဲဒၣ်လၢ တၢ်တလါညါအံၤ အကတၢၢ်တနွံ, အခီပညီန့ၣ် 26, 27, 28, 29 န့ၣ် ပဘၣ်စးထီၣ်ရဲၣ်ကျဲၤလၢတၢ်လဲၤပှ့ၤဘုဘ့ၣ်ဘုသးလံ. ခီဖျိလၢလါထီၣ် 1 သီန့ၣ် ဘုသးန့ၣ် ကဘၣ်တၢ်သုးဃီၤဝဲဒၣ် 1 သီ December န့ၣ် ကဘၣ်တၢ်ဆှၢဃီၤလၢအံတူၢ်ထၣ် အဒဲကဝီၤပူၤန့ၣ်လီၤ. အဃိသတးဒီပုၢ်ဒီဝဲၢ်လၢမ့ၢ်အဲၣ်ဒိးမၤစၢၤသ့ၣ်တဖၣ်န့ၣ် တၢ်ဆၢကတီၢ်အိၣ်ဒံးနီၤ, တၢ်ဆၢကတီၢ်အိၣ်ဒံး. အဃိသတးဒီးန့ၣ်ဒီး ဆှၢဃီၤကၢ်ဃီ, ဒီးယတဲသကိးတၢ်ဒီးယ KTG အခိၣ်နၢ်တဂၤန့ၣ် အဝဲတဲယၤလၢတဲဝဲဒၣ် စ့မၤဘူၣ်န့ၣ် တၢ်တဝီညါအံၤန့ၣ် အခီပညီဟဲလၢကီၢ်ချၢန့ၣ်မ့ၢ်နီၤ, ဟဲလၢကီၢ်ချၢဒီးလၢကၠီၣ်တဲၣ်ကီၢ်တနီၤန့ၣ် ပာ်ဖှိၣ်န့ၣ်ခဲလၢာ်န့ၣ် နီၢ်ကီၢ်တနံၤညါအံၤလဲၤထုးထီၣ်မ့ၢ်န့ၢ်ခဲလၢာ်န့ၣ် ထီၣ်ဘးလွံၢ်ကလီၢ်ဘျဲၣ်တစဲးဖိညါလံ. အဝဲတဲလိာ်ကွဲယၤတဲဝဲဒၣ် နတၢ်န့ၣ်န့ၢ်လွံၢ်ကလီၢ်လံဒီး မၢညီဒီပုၢ်ဒီဝဲၢ်လၢကီၢ်ချၢမၤပှဲၤကညီထံၣ်မ့ၢ်ခဲလၢာ်န့ၣ် 55,500,000 န့ၣ် တဲဝဲဒၣ်. အဃိသတးဒီးယဲယအၢၣ်လီၤတဘူၣ်ဘၣ်, ယတဲအီၤခဲကီးပှၤမၤစၢၤမ့ၢ်တအိၣ်လၢၤဘၣ် ယကကွၢ်ကၢ်န့ၣ်မ့ၢ်. ဒီးအဝဲတဲလိာ်ကွဲယၤလၢတဲဝဲဒၣ်တၢ်တဝီညါအံၤန့ၣ် ဒီပုၢ်ဒီဝဲၢ်လၢကီၢ်ချၢ မၤစၢၤဝဲဒၣ်မ့ၢ်န့ၢ်ခဲလၢာ် 55,500,000 န့ၣ် တဲဝဲခဲကီးတဝီ အခီပညီ လါ February ခဲမဟိတနံၣ်န့ၣ် တဲဝဲဒၣ် ကညီလၢကီၢ်ကၠီၣ်တဲၣ်ကီၢ်န့ၣ် တဲဝဲကကွံာ်က့ၤဒၣ်ဝဲခဲလၢာ်န့ၣ်လီၤ. အဃိသတးဒီးန့ၣ်ဒီး ယကနၣ်ကနၣ်ယခိးကွၢ်က့ၤနီၤ အခီပညီတၢ်တဝီညါအံၤ ဒီပုၢ်ဒီဝဲၢ်လၢကီၢ်ချၢမၤစၢၤဝဲဒၣ်မ့ၢ်ထီၣ်ဘးဘၣ်ဖုး 55,500,000 သပှၢ်ကတၢၢ်န့ၣ် လါ February ခဲမဟိတနံၣ်န့ၣ် ယတမၤတံာ်တာ်ဒီပုၢ်ဒီဝဲၢ်သ့ၣ်တဖၣ်လၢၤဘၣ်. ဘၣ်ဃးဒီးထၢတၢ်မၤဘူၣ်န့ၣ် ကလဲၤထၢကဒီးတဘျီဒီးန့ၣ် လၢလါမ့ၤန့ၣ်လီၤ. လါမ့ၤ 2019 န့ၣ်လီၤ. အဃိ ဘၣ်ဆၣ်သနာ်က့ဒီး တၢ်တနံၣ်ညါအံၤန့ၣ် အခီပညီတၢ်တဝီညါအံၤန့ၣ် စ့ကဘၣ်ပှဲၤထီၣ် 500,000 ဝံသးစူၤ 5,805,000 အီၤ, မ့ၢ်တထီၣ်ဘးဘၣ်ဒီးကွၢ်ကးလံ အဝဲန့ၣ်နီၤ. ဘၣ်ဆၣ်သနာ်က့ဒီး ယကွၢ်ဒီးယကျိၣ်စ့သ့ၣ်တဖၣ်န့ၣ် ပှၤဒီပုၢ်ဒီဝဲၢ်ဆှၢအီၤန့ၣ် ယသူၣ်ပိၢ်သးဝးဒိၣ်မးလီၤ. ယဆိကမိၣ်သးလၢမ့ၢ်တလၢပှဲၤထီၣ်ဘၣ်နာ်က့ဒီး ဘူးထီၣ်ဘူးလီၤလီၤ. ယဒွးကန့ၣ်မ့ၢ်နီၤ. ဘၣ်မတၤဒ်လဲၣ် တနံၤညါယလဲၤထုးထီၣ်စ့မ့ၢ်န့ၢ်ခဲလၢာ်န့ၣ် 400,000 န့ၣ် ထီၣ်ဘးလံ, ထီၣ်ဘးလီၤတံၢ်လီၤ. အိၣ်တ့ၢ်က့ၤဒၣ် 1,805,000 လီၤ. 1,805,000 န့ၣ် အခီပညီထဲဒီပုၢ်ဒီဝဲၢ်လၢကီၢ်ချၢသ့ၣ်တဖၣ်န့ၣ် မၤစၢၤဝဲဒၣ်လီၤ. အဃိသတးဒီးအဝဲအံၤန့ၣ် ပာ်ဖျါထီၣ်ဒုးသ့ၣ်ညါဒီပုၢ်ဒီဝဲၢ် တဟါညါအံၤန့ၣ် ထဲအံၤပာ်စၢၤလီၤ. ဝံသးစူၤဘၣ်ဒီပုၢ်ဒီဝဲၢ်လီၤနီၤ, ခီဖျိလၢတၢ်မၤအါအဃိန့ၣ်လီၤ. တၢ်ဘျုးလီၤ. ကစၢ်ယွၤဆိၣ်ဂ့ၤဆိၣ်ဝါသုကိးနီၢ်ဂၤဒဲး.